ဂ့ၤ ဒီပုၢ်ဝဲၢ်ကညီဖိ ကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ လၢအဟ့ၣ်ဂံၢ်ဘါဒီးကွၢ် ယတၢ်ကစီၣ်ဒီးတၢ်ပဲာ်ထံနီၤဖးလၢ ဒ်နွဲဖိခု channel ဒီးစံးဘျုးသုအဒိၣ်အအါလီၤ. တနံၤညါဟီ 11 သီ ဒီး ယကွၢ်ကဒါက့ၤ subscribe န့ၣ် အါထီၣ်ဝဲဒၣ်, စံးဘျုး တဲအါန့ၣ်မ့ၢ်တၢ်စံးဘျုးတဲတဘၣ်လၢၤဘၣ် ဂီၢ်မီၢ်တကိးဒီပုၢ်ဒီဝဲၢ်သ့ၣ်တဖၣ်နီၤ, တနံၤညါတဂီၤညါအံၤခီအိၣ်ဝဲဒၣ် 23000, အဝဲဒၣ်အါထီၣ်ဝဲဒၣ် တသီခံသီ ခံသီသၢသီဒီးအါထီၣ်, မ့ၢ်ဝဲဒၣ် ပကတဲယလဲၣ် မ့ၢ်ဒီပုၢ်ဝဲၢ်ကညီဖိသ့ၣ်တဖၣ် အတၢ်ဟ့ၣ်ဂံၢ်ဘါယၤ လီၤဆီဒၣ်တၢ်ပှၤလၢကွၢ်တၢ်ကစီၣ်မုာ် တနီၤနီၤဒီး အဝဲသးအိၣ်ဟ့ၣ်ဂံၢ်ဘါပှၤလီၤ. ဘၣ်ဆၣ်သနာ်က့ဒီး တနီၤနီၤဒီး အဝဲဒၣ်ပကတဲမး စၢၤသွဲၣ်သီသ့ၣ်တဖၣ် အဝဲကွၢ်ဝဲကနၣ်ဝဲဒၣ် တမ့ၢ်အ style ဒၣ်အဝဲဘၣ်မး ပနၢ်ပၢၢ်ဘၣ်ဆၣ်သနာ်က့ စံးဘျုး အဝဲသ့ၣ်စ့ၢ်ကီးလၢ subscribe စၢၤန့ၢ်ယၤန့ၣ်လီၤ. တၢ်ကစီၣ်တဂီၤညါလၢယကတဲန့ၣ် မ့ၢ်ဝဲတၢ်ကစီၣ် ယပိာ်ထွဲဝဲတၢ်ကစီၣ်တခါအံၤ ဘၣ်မတၤဒ်လဲၣ် တနံၤညါ 11 သီ ပမ့ၢ်ကွၢ်ကဒါက့ၤ အိၣ်တီၢ်က့ၤထဲနွံသီလၢ ယိၤကီၢ်ဒီးဝး အတၢ်ဘၣ်ဂံၢ်ဂူာ် အတၢ်ဆၢတဲာ်အထူၣ်ကွဲးနီၣ်ကထီၣ်ဘးဝဲဒၣ် ပကတဲမးဒ်န့ၣ်, ဒီးယဆိကမိၣ်တၢ်လီၤဆီမ့ၢ်တအိၣ်ဘၣ်န့ၣ် ယတဟဲပာ်ဖျါထီၣ်လၢၤက့ဘၣ်နီၤ, တၢ်တလီၢ်လီၢ်တလီၢ်လီၢ်ဘၣ်ဆၣ်သနာ်က့ တၢ်လီၤဆီအိၣ်ထီၣ်ဝဲ ယဆိကမိၣ်သးလၢဒီပုၢ်ဝဲၢ်ကထံၣ်ဘၣ်ဝဲဒၣ် video clip သ့ၣ်တဖၣ်အံၤစ့ၢ်ကီး, အခိၣ်တီန့ၣ် ကစံးမးလၢ တၢ်လီၤဖးလၢအပှဲၤဒီးတၢ်သးအုး, တၢ်လီၤဖးလၢအပှဲၤဒီးတၢ်သးအုး, တၢ်ကစီၣ်တခါအံၤန့ၣ် ယလဲၤကွၢ်ဝဲဒၣ်လၢ လါအတၢ်ကစီၣ်သန့တခါ အကိးဝဲဒၣ်လၢ Life Festily တၢ်တခါအံၤန့ၣ်, ဒီးလၢယိၤတၢ်ကစီၣ်သန့စ့ၢ်ကီးအိၣ်စ့ၢ်ကီး တၢ်ပာ်ဖျါထီၣ်တခါအံၤန့ၣ် ပာ်ဖျါထီၣ်မးဝဲမ့ၢ်အတၢ်ပညိၣ်ကွၢ်စိဒ်လဲၣ်ဒီး ပတသ့ၣ်ညါဘၣ်နီၤ, ဘၣ်ဆၣ်သနာ်က့ ဒိပာ်ဖျါထီၣ်ဝဲဒၣ်တၢ်ဂ့ၢ်ခံခါ ဝး အခူပူၤဝ့ၢ်ပူၤ အသဝီပူၤ အတၢ်အိၣ်သးတခါ, ခံခါတခါန့ၣ် မ့ၢ်ဝဲဒၣ်ပှၤသုးဖိလၢအမ့ၢ်ဝးသုးဖိ လၢအဝဲဒၣ် အိၣ်သကိး ကတိၤသကိးတၢ်ဒီးအဟံၣ်ဖိဃီဖိ အမါမ့ၢ်ဂ့ၤ အဖိမ့ၢ်ဂ့ၤ အမိၢ်မ့ၢ်ဂ့ၤ အပၢ်မ့ၢ်ဂ့ၤ လၢကလီၤဖးလိာ်သး ဒီးပှဲၤဒီးတၢ်မဲာ်ထံလီၤ. ဒီပုၢ်ဝဲၢ်နီၤ ပမ့ၢ်ကွၢ်လၢ video clip န့ၣ် အဝဲသ့ၣ် အိၣ်ဒီးမဲာ်ထံမဲာ်နိလီၤ. တဲဝဲဒၣ် ယကလဲၤတၢ်တဘျီညါအံၤ လၢတၢ်ပၢၢ်ဆၢ ထံကီၢ်အဂီၢ် ဒီးမူဒါလၢအလီၤဘၣ်ယၤအဖီခိၣ်န့ၣ်လီၤ. မ့ၢ်ယကဟးက့ၤထံၣ်ဘၣ်သုမဲာ်ဒံးဧါ, ယတဟးက့ၤထံၣ်ဘၣ်သုမဲာ်လၢၤဘၣ်န့ၣ် အဝဲဒၣ်န့ၣ် ယတဲတဘၣ်ဘၣ်. ဒီးအဝဲလီၤဖးလိာ်သးခံခီယၢ်ပာ်လၢာ်ဒီးအဟံၣ်ဖိဃီဖိန့ၣ် ပာ်ဖျါထီၣ်ဝဲဝးသုးဖိ ပှဲၤမးဒီးတၢ်မဲာ်ထံမဲာ်ကၠီၤ ဒီးတၢ်ပာ်ဖျါထီၣ်လၢအကျါန့ၣ် အဝဲအဲၣ်ဒိး အဝဲတဲဖျါထီၣ်ဝဲစ့ၢ်ကီး ပအိၣ်ဒီးတၢ်ဆၢမုၢ်လၢ်ဖးဒိၣ်န့ၣ်လီၤ. တဲဝဲဒၣ်နီၤ, ပအိၣ်ဒီးတၢ်ဆၢမုၢ်လၢ်ဖးဒိၣ်လၢ ပခိၣ်ပနၢ်ဒီးယိၤအခိၣ်နၢ်သ့ၣ်တဖၣ် ကကတိၤသကိးတၢ် မုာ်တၢ်ခုၣ် ကျဲဟးထီၣ်ကဘၣ်အိၣ်ဝဲ, ဒီးပတအဲၣ်ဒိးလၢပကဘၣ်သဂၢၢ်လိာ်သးဘၣ် လၢတၢ်စုတၢ်ကဝဲၤလၢတၢ်ဒုးပျီပူၤ, အဝဲမ့ၢ်တၢ်တခါလၢ အဘၣ်ထံးပှၤစ့ၢ်ကီး ပကဲပှၤကွၢ်တၢ်ဖိနီၤ, ပထံၣ်ဘၣ်တထံၣ်ဃီဃီန့ၣ် ပှၤကိးဂၤဒဲးအဲၣ်လီၤအသးသမူ, ပှၤကိးဂၤဒဲးအဲၣ်အတၢ်အိၣ်မူ အဲၣ်ဟံၣ်ဖိဃီဖိ, ဒီးအဲၣ်စ့ၢ်ကီးအနီၢ်ကစၢ်ဒၣ်ဝဲအမူအဒါ, လၢတၢ်ဒ်အဖီခိၣ်အဃိသတးန့ၣ် မၤဝဲတဘၣ်တပူၤက့ဘၣ်. တၢ်ကစီၣ်သန့အါမး ပာ်ဖျါထီၣ်ဝဲဒၣ် ဝးသုးဖိသ့ၣ်တဖၣ်အမဲာ်ထံလီၤဝဲလၢ အဝဲဒၣ် က့ၤအိၣ်သကိးအဟံၣ်ဖိဃီဖိ အဖိအမါ ပှၤလၢအအဲၣ်ဝဲသ့ၣ်တဖၣ်ဒီး တဲဝဲဒၣ်လၢ ယကဘၣ်လဲၤလၢမူဒါဖီခိၣ်လီၤ. ဒ်သိးမးလၢတၢ်ဂီၤမူလၢပှၤဒိဝဲအသိး, အဝဲမ့ၢ်တၢ်နီၢ်ကီၢ်လၢအကဲထီၣ်သးလၢဝးအသုးဖိအကျါသ့ၣ်တဖၣ်, ဒီးမ့ၢ်တၢ်တခါစ့ၢ်ကီးလၢ အဝဲလီၣ်ဖျါထီၣ်ဝဲဒီးအိၣ်ဒီးတၢ်ဆၢမုၢ်လၢ်ဖးဒိၣ်လၢ ခိၣ်နၢ်ခံကပၤလၢကဟးဃုဝဲဒၣ်ကျဲဟးထီၣ်လၢတၢ်ကတိၤသကိးတၢ်မုာ်တၢ်ခုၣ် အကျဲကဘၣ်အိၣ်ဝဲ, မ့ၢ်တအိၣ်ဘၣ်တပူၤလၢၤဘၣ်, နွံသီလီၤအိၣ်တီၢ်က့ၤ, နွံသီလီၤ. တၢ်ကတိၤသကိးတၢ်မုာ်တၢ်ခုၣ်မ့ၢ်တဘၣ်ဂီၢ်ဘၣ် မ့ၢ်တလီၤကျီၢ်ဘၣ် တၢ်ဖ့ၣ်ဆၢမဲာ်အိၣ်ထီၣ်လီၤတံၢ်လီၤဆဲး, တၢ်ဒုးအိၣ်ထီၣ်မး ပကတဲလိၤလိၤ ဒီး တၢ်ပာ်ဖျါထီၣ်သးဝဲအံၤန့ၣ် တမ့ၢ်လၢ အအဲၣ်ဒိးပာ်ဖျါထီၣ်ဝဲထဲဟံၣ်ဖိဃီဖိဘၣ်. အဲၣ်ဒိးပာ်ဖျါထီၣ်ဝဲလၢဟီၣ်ခိၣ်ဒီဘ့ၣ်ညါပှၤကထံၣ်, ဒီးအကစၢ်ဒၣ်ဝဲအခိၣ်အနၢ်သ့ၣ်တဖၣ် ကအိၣ်ဒီးတၢ်ပဲာ်ထံနီၤဖး တၢ်ဆၢတဲာ်လၢအဂ့ၤ. အဝဲအံၤန့ၣ် မ့မ့ၢ်လၢပ နၢ်ပှၤသ့ၣ်တဖၣ် ပကွၢ်တၢ်ကစီၣ် ပတၢ်ပဲာ်ထံနီၤဖးန့ၣ် မ့ၢ်ဝဲဒၣ် ထံရူၢ်ကီၢ်သဲးအတၢ်ဘံဘူစၢၤသၢန့ၣ် အိၣ်ဒံးဝဲဒၣ်, အိၣ်ဒံးဝဲဒၣ်လၢဝးသ့ၣ်တဖၣ် အဒူၣ်အထၢအကျါ ဒီးအခိၣ်အနၢ်ကျါ, တကးဒံးဘၣ်လၢ ယိၤအခိၣ်အနၢ်ကျါစ့ၢ်ကီး, အဝဲဒၣ်န့ၣ် ပသမၢအီၤတသ့စ့ၢ်ကီးဘၣ်. တၢ်လၢကီၢ်ကၠီၣ်တဲၣ် ပကကိးမးလၢယိၤလၢပနၢ်ပၢၢ်မး ပအိၣ်ယိၤကီၢ်ဒီး ပကတဲမးလၢယိၤအသုးသ့ၣ်တဖၣ်အသုးမုၢ်ဒိၣ်, အဝဲအိၣ်ဝဲဒီးမူဒီးဒါလၢ ကဘၣ်ဟံးန့ၢ်က့ၤဝဲတၢ်လီၢ်တၢ်ကျဲ, ကဘၣ်ဂုာ်န့ၢ်က့ၤဝဲ, ဂုာ်န့ၢ်က့ၤဝဲဘၣ်ဆၣ်သနာ်က့ တမ့ၢ်လၢအလဲၤဆ့ၣ်နီၤအိၣ်ဝဲဖဲန့ၣ်ဘၣ်. အဝဲန့ၣ်န့ၣ် မ့ၢ်ဝဲဒၣ် ထံဆၢကီၢ်ဆၢလၢအကဘၣ် တၢ်ပာ်ကဟၢကယာ်အီၤ ယိၤအကီၢ်လီၤ. ဘၣ်ဆၣ်သနာ်က့ အိၣ်ဘူးဒီးကီၢ်ပယီၤဆၢ ဒီးတသ့ၣ်ညါဘၣ်ခါဆူညါဘၣ်သ့ၣ်သ့ၣ် ကလဲၤဆီလီၤအကဲဧါ မတၤဒ်လဲၣ် ကအိၣ်သ့ၣ်သ့ၣ် တၢ်ကီတၢ်ခဲမ့ၢ်ကဲထီၣ်သးကအံၤ ယဆိကမိၣ်တပူၤဘၣ်. နာ်က့တၢ်ဂ့ၢ်တၢ်ကျိၤတခါအံၤန့ၣ် ကဘၣ်ဘှါစွဲအသးတချုးလၢ 18 သီဘၣ်နီၤ. Okay, တၢ်အဒိခံခါတခါ ပကလဲၤကွၢ်သကိးဒီးလၢ တၢ်ဂီၤမူ video လၢပာ်ဖျါထီၣ်ဝဲလၢဝးအဝ့ၢ်ပူၤ ပှၤဟံၣ်ပှၤဃီသ့ၣ်တဖၣ်န့ၣ် တလီၤဆီဒီးပှၤကညီဟံၣ်ယိၤဟံၣ်ဘၣ်, အိၣ်ဒီးတီဒူၣ် အိၣ်ဒီးကျဲမုၢ်ကျဲဘိဒီးတၢ်သူၣ်ထီၣ်လၢတၢးသ့ၣ်တဖၣ် ဖဲတၢ်လဲၤကွၢ်ပၠးတၢ်အိၣ်သးန့ၣ် တထံၣ်ဝဲဒၣ်ကါစဲးကဲးလ့လိၤဘၣ်လၢဝ့ၢ်ပူၤန့ၣ်နီၤ, ဒီးအိၣ်ဝဲဒၣ်ဘှ့ၣ်ဘှ့ၣ်ဘှီၣ်ဘှီၣ်ကလာ် ဟးဝဲဒၣ်ကျဲတဘိ ဟးဒိပၠးဝဲဒၣ်ကျဲတဘိဝံၤတဘိ တဘိဝံၤတဘိလၢဝ့ၢ်တဖျၢၣ် လၢဝးအကီၢ်စဲၣ်အပူၤ ပှၤတအိၣ်နီတဂၤဘၣ်. အဝဲန့ၣ်ပာ်ဖျါထီၣ်ဝဲအခီပညီတထံဃီလၢသ့ၣ်ညါဝဲဒၣ်တၢ်အိၣ်သးလၢကကဲထီၣ်သး ဘၣ်သ့ၣ်သ့ၣ် မ့ၢ်ခးလိာ်သးဒီးကျိဖးဒိၣ်ချံကဟဲလီၤ ကမၣ်ဘၣ်ဖုး ဒီးအဝဲသ့ၣ်ဘၣ်ကတဲာ်ကတီၤသးလၢတၢ်သုးလီၢ်သုးကျဲတၢ်ဘူးထီၣ်ရုၤရုၤလီၤ. တၢ်မ့ၢ်မၤသးကအံၤန့ၣ် အဝဲပာ်ဖျါထီၣ်ဝဲဒၣ်လၢတၢ် ပတဲမးလိၤလိၤလၢဝး အတအိၣ်ဒီးတၢ်ပာ်လီၤသးလၢကထုးက့ၤအသးဘၣ် လီၤတံၢ်လီၤ. ဝးတထုးက့ၤအသးဘၣ်, အိၣ်ဒၣ်ထုးယံၤထီၣ်တၢ်ဆၢကတီၢ်ဧါ ဒ်န့ၣ်, ယိၤစ့ၢ်ကီးဆိကမိၣ်ဝဲဒၣ်ဒ်န့ၣ်, ဘၣ်ဆၣ်သနာ်က့ တၢ်လၢယိၤသုးတဲဝဲလံမ့ၢ်ခး မ့ၢ်လဲၤဒုးန့ၢ်က့ၤပတၢ်လီၢ်တၢ်ကျဲန့ၣ် ဘၣ်ဃးလၢဒူသဝီခူဝ့ၢ်သ့ၣ်တဖၣ် တမ့ၢ်ပတၢ်ပညိၣ် တမ့ၢ်ပတၢ်ပနီၣ်ဘၣ်. ပတၢ်ပနီၣ်န့ၣ် မ့ၢ်ဒၣ် အဝဲဒၣ်သုးကလၢၤလီၢ်လၢဟဲဆီလီၤသးသ့ၣ်တဖၣ်, ဒီး ဝးအသုးလၢအအိၣ်လၢတၢ်လီၢ်ခံမ့ၢ်ဂ့ၤ, တၢ်ကပိာ်ကပၤမ့ၢ်ဂ့ၤ, အဝဲသ့ၣ်မ့ၢ်ခးပှၤဒီး အလီၢ်အိၣ်လၢပကဘၣ် ဒီသဒၢဒီးမၤကၣ်က့ၤအဝဲသ့ၣ်, အဝဲဒၣ်န့ၣ်ကန့ၣ်လီၤ. တၢ်နကခးထဲ ပဝဲပှၤမ့ၢ်ခးနၤ ကျိချံဟဲထီၣ် ကျိဖးဒိၣ်ဟဲထီၣ်လီၢ်တၢ်လီၢ်တၢ်ကျဲဖဲန့ၣ် အီ ဆီလီၤသးအိၣ်ဖဲန့ၣ်ဒီး အဝဲဒၣ်ကဘၣ်လဲၤဖီၣ်ဆၢက့ၤဝဲကဒါယၢၢ်. Okay, ပက့ၤကွၢ်ဒီးလၢ ပကတဲဆိလၢဝးနီၤ အဝဲသ့ၣ်တဖၣ်ကတီၤသးလံ လၢ ကျိဖးဒိၣ်အလီၢ်လၢတၢ်အိၣ်သဒၢအလီၢ်တၢ်ပူၤတၢ်တ့ဒီးတၢ်ကျိၤပူၤလၢ တၢ်ဒုးအလီၢ်လၢတၢ်အိၣ်သဒၢကျိချံသ့ၣ်တဖၣ် အဃိသတးန့ၣ် ပက့ၤကွၢ်ဒီးလၢယိၤတကပၤစ့ၢ်ကီး အဝဲအိၣ်ဒီးတၢ်ကတီၤသးစ့ၢ်ကီးလၢဆီလီၤဝဲဒၣ် ကျိဖးဒိၣ် အတၢ်ပညိၣ်ကွၢ်စိမ့ၢ်ဒ်သိးကမၤဟးဂီၤဝဲဒၣ်ဝးအသုးအကျိဖးဒိၣ်သ့ၣ်တဖၣ် လၢအဟးထီၣ်တၢ်လီၢ်တၢ်ကျဲ အိၣ်တၢ်လီၢ်တၢ်ကျဲစ့ၢ်ကီးလီၤ. ကိးကပၤဒဲး အဂံၢ်အဘါအိၣ်ကိးကပၤဒဲး, အတၢ်ကူၣ်တၢ်ရဲၣ်တၢ်ကျဲၤလၢတၢ်ဖျဲတၢ်ဒုး ကအိၣ်ဝဲကိးကပၤဒဲး, အအံၤပတဲမးလၢတၢ်လၢတကဲထီၣ်သးဒံးဘၣ်, တကဲထီၣ်သးဒံးဘၣ် ဘၣ်သ့ၣ်သ့ၣ် တကဲထီၣ်တၢ်ဒုးတၢ်ယၤဘၣ်သ့ၣ် ပှၤကိးဂၤဒဲးဆၢမုၢ်လၢ်ဝဲယိၤထံဖိကီၢ်ဖိစ့ၢ်ကီး, ဆၢမုၢ်လၢ်ဝဲဒၣ်လၢ မ့ၢ်တကဲထီၣ်ဘၣ်ကတိၤသကိးတၢ် ဝးဂီၤမ့ၢ်သုးက့ၤအသးတကံဒံဖိ ကမ့ၢ်ဝဲတၢ်လၢအဂ့ၤ, ဒီးမ့ၢ်တသုးက့ၤအသးဘၣ် ယိၤထံဖိကီၢ်ဖိစ့ၢ်ကီး, အဝဲသ့ၣ်အိၣ်ဒီးတၢ်ဟ့ၣ်ဂံၢ်ဘါစ့ၢ်ကီးသုးမုၢ်ဒိၣ်လၢအကလဲၤဒုးန့ၢ်က့ၤ ဟီၣ်ခိၣ်ကပံာ်တၢ်လီၢ်တၢ်ကျဲစ့ၢ်ကီးန့ၣ်လီၤ. လၢန့ၣ်အဃိလၢ media ပူၤလၢတၢ်ပာ်ဖျါထီၣ်တကပၤဒီးန့ၣ် ပာ်ဖျါထီၣ်မးလၢ တၢ်ဘၣ်ယိၣ် ဝးထံဖိကီၢ်ဖိမ့ၢ်ဂ့ၤ အသုးမ့ၢ်ဂ့ၤ အတၢ်ဘၣ်ယိၣ်ဘၣ်ဘှီလၢ တၢ်ကဘၣ်ဂ့ၢ်ဂူာ်လိာ်သးတၢ်ဒုးတၢ်ယၤခံခီယၢ်ပၤလၢကကဲထီၣ်သးန့ၣ် အဝဲသ့ၣ်တအဲၣ်ဒိးထံၣ်ဝဲစ့ၢ်ကီးဘၣ်. တၢ်တမ့ၢ်အဲၣ်ဒိးထံၣ်ဘၣ်ဒီး ကဘၣ်ကွၢ်လၢ နခိၣ်နနၢ်န့ၣ်နီၤ, နခိၣ်နနၢ် အမၤဝဲဒ်လဲၣ် ဆၢတဲာ်ဝဲဒ်လဲၣ်. တၢ်တမ့ၢ်တၢ်လီၢ်လဲၢ်က့ဘၣ်, သုးက့ၤနသးတဝံၤ တၢ်တမ့ၢ်နကစၢ်တၢ်, မ့မ့ၢ်လၢယိၤဃီဒီးပကစၢ်တၢ်, ပတၢ်ပဘၣ်လဲၤဟံးက့ၤ, အအိၣ်ဝဲခံထံၣ်န့ၣ် ပတဲတသ့. အဃိသတးန့ၣ် ထံဖိကီၢ်ဖိသ့ၣ်တဖၣ် လၢဝးမ့ၢ်ဂ့ၤလၢ ယိၤထံဖိကီၢ်ဖိတနီၤနီၤဟ့ၣ်ထီၣ်အတၢ်ထံၣ်လၢ ပဆၢမုၢ်လၢ်ဒီးဆၢထံၣ်မးလၢတၢ်ကတိၤသကိးတၢ်မုာ်တၢ်ခုၣ်န့ၣ် ကကဲထီၣ်သးဂ့ၤဂ့ၤဘၣ်ဘၣ်ဒီးဝးသုးန့ၣ် ကထုးက့ၤဝဲဒၣ်အသးန့ၣ်လီၤ. ကန့ၣ်လီၤ. ဒီးဝးစ့ၢ်ကီးအထံဖိကီၢ်ဖိ ဆၢမုၢ်လၢ်ဝဲဒၣ်လၢပခိၣ်ပနၢ်သ့ၣ်တဖၣ် ကရဲၣ်ကျဲၤလၢအဂ့ၤကတၢၢ်လၢမ်သုတကဲထီၣ်တၢ်ကွၢ်ဆၢၣ်မဲာ်လိာ်သးတဂ့ၤနီၤ, ကကတၢၢ်ဒၣ်ဝဲလၢအဂ့ၤဖဲ 18 သီတနံၤန့ၣ် သနာ်က့ဒီး တၢ်မ့ၢ်ကဲထီၣ်သး ဖဲလၢကဲထီၣ်ဖဲ 18 သီန့ၣ် တၢ်ဒုးတကဲထီၣ်ဒံးဘၣ် လီၤတံၢ်, အိၣ်ဒၣ်တၢ်ကတဲာ်ကတီၤသးဒီးတၢ်ကဒုးပလီၢ်ဒီး 2 သီ 3 သီ, မ့ၢ်န့ၢ်ဘၣ်တနွံညါ, ကခးလီၤနီၤအံၤ, ကစးထီၣ်အိးထီၣ်လီၤနီၤအံၤ, တၢ်ဆၢကတီၢ်ပှဲၤထီၣ်လံဘၣ်ဆၣ်သနာ်က့ ပဟ့ၣ်ဒံးသုတၢ်ဆၢကတီၢ် 2 သီ 3 သီ အဝဲန့ၣ်ကပိာ်ထွဲထီၣ်ခံတထံၣ်ဒီးနီၤ, အဃိသတးန့ၣ်လၢ ပမ့ၢ်ကွၢ်က့ၤလၢဝးအထံဖိကီၢ်ဖိသ့ၣ်တဖၣ် ပှၤဒူပှၤဘှီဖိသ့ၣ်တဖၣ်နီၤ, အဝဲဒၣ် ကတဲာ်ကတီၤသးလၢတၢ်သုးလီၢ်သုးကျဲလံ, အခီပညီ သ့ၣ်ညါဝဲဒၣ်လံ, ဘၣ်ဒီးတပူၤဒိၣ်ဒိၣ်ဘၣ်, သ့ၣ်ညါဝဲဒၣ်အခိၣ်အနၢ်တၢ်ပာ်သးလၢ အဝဲတူၢ်စိဝဲလၢကဂုၤက့ၤလီၢ်ခံအတအိၣ်ဘၣ်, အကလဲၤသးဒ်န့ၣ် အဝဲဒၣ်န့ၣ်မ့ၢ်တၢ်တရၢးကွၢ်သးလီၤနီၤ, အဃိသတးန့ၣ် မၤသးဒ်သိးလၢထံဖိကီၢ်ဖိ ပှၤဒူပှၤသဝီဖိ လၢဝးတကပၤန့ၣ် သ့ၣ်ညါဝဲဒၣ်တၢ်အိၣ်သးလၢကမၤသးခါဆူညါန့ၣ်လီၤ. ကၠီၣ်တဲၣ်သုးတၢ်ကတိၤ เสียงสะท้อนที่มีนัยสำคัญ หวังไม่ให้เกิดการรบ ပကတဲမးဒ်န့ၣ်နီၤ ထံဖိကီၢ်ဖိအတၢ်ပာ်ဖျါထီၣ်လၢ media ပူၤသ့ၣ်တဖၣ် အဝဲအိၣ်ဒီးအထုးအကၠီ အိၣ်ဒီးအဂ့ၢ်အကျိၤ အိၣ်ဒီးအဝဲဒၣ်အသးတၢ်ဆိကမိၣ်သ့ၣ်တဖၣ် စူးခိၣ်စူးနါသ့ၣ်တဖၣ် ဒီးတအဲၣ်ဒိးဝဲဒၣ်လၢ တၢ်ခးလိာ်သးကဲထီၣ်ဘၣ် ဒ်န့ၣ်မ့ၢ်နီၤ. ကတဲဒၣ်တၢ်ပှဲၤန့ၣ်လီၤ တၢ်ကစီၣ်ကွဲးဝဲပှဲၤန့ၣ်လီၤ. စံးဘျုးဒီပုၢ်ဝဲၢ်ကိးဒံကိးဂၤဒဲး ခရံာ်အိၣ်ဖျဲၣ်တၢ်သူၣ်ခုသးခု အတၢ်အိၣ်ဆူၣ်အိၣ်ချ့ တၢ်ဂံၢ်ဆူၣ်ဘါဆူၣ် အတၢ်မၤန့ၢ်အီၣ်ကဲပူၤဒုၣ်ပူၤဒါကလီၤဘၣ်ဒၣ်ဝဲလၢ ယဒီပုၢ်ဝဲၢ်ကညီဖိကိးဒံကိးဂၤဒဲးအလိၤ, စးထီၣ်လၢ မိၢ်ပၢ်ဖံဖု ခိၣ်နၢ်သရၣ်သမါ ယတံၤသကိး ဒီးဖိဒိၣ်ကၢ်လံၤခဲလၢာ်ခဲဆ့ ပှဲၤဒီးတၢ်ယူးယီၣ်ပာ်ကဲအါတၢ်ဒုး.